နံၤလၢအဂ့ၤ. စံးဘျုးကစၢ်ယွၤ ဒီးဟ့ၣ်လၤကပီၤကစၢ်လၢတၢ်ခဲလၢာ်, ဒီးတနံၤညါ ယအဲၣ်ဒိးသံကွၢ်ဝဲဒၣ်ပသရၣ်စူရံယၤ, ဘၣ်ဒီးခရံာ်တၢ်သံဂဲၤဆၢထၢၣ်သမူထီၣ်က့ၤမုၢ်နံၤမ့ၢ်နီၤ. ဒီးပသ့ၣ်ညါ, ဒီးပမၤဝဲဒၣ် ခရံာ်တၢ်သံဂဲၤဆၢထၢၣ်သမူထီၣ်က့ၤအမုၢ်နံၤ တၢ်မူထီၣ်ဂဲၤထီၣ်မ့ၢ်နီၤ. ဒီးနဟဲဖဲအံၤ, ဒီးပဘူၣ်ထီၣ်ဘါထီၣ်ကစၢ်ယွၤမ့ၢ်ဂ့ၤ, ပနၢ်ဟူကစၢ်ကလုၢ်ကထါသ့ၣ်တဖၣ်မ့ၢ်ဂ့ၤ, တၢ်သိၣ်လိမ့ၢ်ဂ့ၤ, ဒီးနနၢ်ဟူဒီးနပလၢၢ်ဘၣ်ဒ်လဲၣ်, ဒီးနအဲၣ်ဒိးဟ့ၣ်နီၤလီၤခီလီၤ နတၢ်လဲၤခီဖျိဒီး ပဒီပုၢ်ဝဲၢ်လၢကလံၤကျါသ့ၣ်တဖၣ်ဒ်လဲၣ်. မ့ၢ်တၢ်ဘျုးဒီး အဆိ ကဲဒီးတဲကဲတၢ်စူၤခူသးခုဒိၣ်မး လၢပဟဲဖဲအံၤနီၤ, လၢပန့ၢ်ရ့လိာ်သးဒီးပဒီပုၢ်ဝဲၢ်လၢခရံာ်ဖိ, ဒီးပန့ၢ်ထံၣ်ဘၣ်ကစၢ်ယွၤခ့ပှၤ, ပတဲကစၢ်ယွၤခ့ပှၤန့ၣ် စးထီၣ်လၢပှၤတဲတၢ်လၢတမဲာ်ညါ ပှၤစံၣ်တဲၤတဲလီၤတၢ် ပှၤစရီတၢ် နီၢ်တကးဒံးဘၣ် ပှၤလၢအဖီတၢ်လၢတၢ်လီၢ်ခံစ့ၢ်ကီး ကစၢ်ယွၤလံာ်ကထါတဲဝဲ ให้ทุกคนถือว่าเป็นผู้รับใช้ နီၤ, ကိးနီၢ်ဂၤဒဲးကဲကစၢ်ယွၤခ့ပှၤ, အဃိန့ၣ် တုၤလၢပန့ၢ်ဟဲရ့လိာ်သးဒ်လီၤန့ၣ် တၢ်လၢ ယပလၢၢ်ဘၣ်န့ၣ် တၢ်စူၤခူသးခုအိၣ်တခါ အအိၣ်ဝဲတၢ်အါမံၤလၢ ဘၣ်ဆၣ်လၢအကျါန့ၣ် ယထံၣ်တၢ်တခါနီၤ ကစၢ်ခရံာ်အက့ၢ်အဂီၤအိၣ်ဖျါထီၣ်, ကစၢ်ခရံာ်အက့ၢ်အဂီၤအိၣ်ဖျါထီၣ်တဂၤလၢလီၢ်တဂၤလၢလီၢ်မ့ၢ်နီၤ, တနီၤ ထီၣ်တဲတၢ်လၢတမဲာ်ညါတဘူၣ်ဘၣ် ဘၣ်ဆၣ်အမၤတၢ်လၢတၢ်လီၢ်ခံစ့, တနီၤတဲတၢ်လၢတမဲာ်ညါကစၢ်ယွၤဆူအီၤ, တနီၤမၤတၢ်လၢဘၣ်မၤဝဲသ့ၣ်တဖၣ်, ပထံၣ်က့ၤကစၢ်ခရံာ်အိၣ်ဖျါထီၣ်, ပတဲလၢကစၢ်ခရံာ်မူဝဲန့ၣ် အမူဝဲဖဲလဲၣ်တတီၤလဲၣ်န့ၣ် အမူဝဲလၢပပူၤနၤနပူၤအံၤလီၤ လၢပတၢ်ဖံးတၢ်မၤစ့ၢ်ကီး ပထံၣ်တၢ်အဲၣ်တၢ်ကွံ တၢ်တမံဃီ, ဒီးတၢ်စံးတၢ်ကတိၤ တၢ်တူၢ်လိာ်မုာ်ခီဆၢသ့ၣ်တဖၣ်န့ၣ် အကဲတၢ်တခါလၢအမၤမုာ်ပသးဒိၣ်မး, ခီဖျိလဲၣ် ခီဖျိလၢကစၢ်ခရံာ်အိၣ်ဝဲလၢပကျါ, ခီဖျိလၢကစၢ်ခရံာ်မူဝဲ, အအံၤနီၤ အကဲတၢ်ခိၣ်စ့တခါ လၢပန့ၢ်ဟဲရ့လိာ်သး, ပန့ၢ်ဆီလီၤ ယကိးလၢဆီလီၤနီၤ စူၤခူသးခု စူၤဖှံသးညီ ခီဖျိလၢကစၢ်ခရံာ်အတၢ်ဂဲၤဆၢထၢၣ်သမူတခါ, ကစၢ်ခရံာ်အတၢ်ဂဲၤဆၢထၢၣ်သမူမ့ၢ်တအိၣ်န့ၣ် ဒ်သိးကစၢ်ယွၤလံာ်ထါတဲဝဲနီၤ, ပတၢ်စူၢ်တၢ်နာ်ကဲတၢ်ကလီကလီလီၤ. ဘၣ်ဆၣ်တၢ်လၢအမ့ၢ်အတီဟီန့ၣ် တၢ်အနီၢ်ကီၢ်ဟီန့ၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်ဒီးနီၤ, အဃိန့ၣ် ပကွၢ်က့ၤအပျဲၢ်အဘီၣ်လၢညါဟီၣ်လၢလံာ်စီဆှံပူၤန့ၣ် သ့ၣ်ညါဝဲထံၣ်ဝဲအဃိန့ၣ် စူၤခူသးခု ဟးတဲအီၤပှၤကဃၢဒ်နီၤ လၢကစၢ်ခရံာ်ဂဲၤဆၢထၢၣ်သမူထီၣ်လံ. အကဲတၢ်စူၤခူဖးဒိၣ်ညါ မ့ၢ်န့ၣ်စ့ၢ်ကီး ပဟဲဖဲန့ၣ်နီၤ ပလီၣ်ဖျါလီၤက့ၤ, တမ့ၢ်လၢလီၣ်ဖျါဘၣ် အကဲတၢ်တခါလၢတၢ်သးခုလၢပပူၤတခါန့ၣ် အကဘၣ်ပၢၢ်ထီၣ်ဝဲ လၢပထံၣ် ပဒီပုၢ်ဝဲၢ်တဂၤတဂၤအတၢ်ဖံးတၢ်မၤ တကးဒံးဘၣ် ပသ့ၣ်နီၣ်ထီၣ်က့ၤကစၢ်ခရံာ်တၢ်မၤဝံၤလၢ 2000 လၢပူၤကွံာ် ဝံၤလံဒီးဆၢသီဒီးဂဲၤဆၢထၢၣ်သမူထီၣ် ကဲတၢ်သးခုဖးဒိၣ်ညါ တၢ်သးခုလၢကစၢ်ခရံာ်အပူၤတခါန့ၣ် ဒ်သိး တၢ်သးခုလၢပန့ၢ်ဘၣ်ကါ န့ၢ်ဘၣ်တၢ်ထူးတၢ်တီၤဘၣ် မ့မ့ၢ်တခါန့ၣ် ကဲတၢ်သးခုတခါလၢအမုာ်လီၤဆီ peace မုာ် สันติสุข အအိၣ်ဝဲ နတၢ်ဘှံးသးန့ၣ်က့ၤလၢနီၢ်ခိဘၣ်န့ၣ် ဘၣ်ဆၣ်နဂံၢ်နဘါအိၣ်လၢနီၢ်သးတပၤ အအံၤနီၤ လၢယဟဲဒီးယပလၢၢ်ဘၣ်တၢ်သးခုတခါ မုာ်ဒိၣ်မး အၤမ့ၣ်. မ့ၢ် ဖဲမုၢ်ကီၢ်သရၣ်တဲတထံၣ်လၢအဝဲဒၣ် ကစၢ်ယ့ၣ်ၡူးခရံာ်သံ, ဒီးကစၢ်ယ့ၣ်ၡူးခရံာ်ပာ်တၢ်ခူၣ်လီၤလၢလိပူၤ, ဒီးလၢသၢသီအနံၤ ကစၢ်ယ့ၣ်ၡူးခရံာ်ကဆၢထၢၣ် လၢအပူၤကွံာ်နံၣ် 2000 န့ၣ်မ့ၢ်နီၤ. ဒီးသရၣ်တဲစ့ၢ်ကီးလၢ ကစၢ်ယ့ၣ်ၡူးခရံာ်သံမ့ၢ်တဂဲၤဆၢထၢၣ်ဘၣ်ဒီး ပစံၣ်တဲၤတဲလီၤတၢ်န့ၣ်မ့ၢ်တၢ်ကလီလီၤဒီး ပှၤလၢအစူၢ်က့ၤနာ်က့ၤတၢ်န့ၣ်မ့ၢ်တၢ်ကလီလီၤလီၤ. ဆိအဃိန့ၣ် မုၢ်နံၤဝဲမ့ၢ်တၢ်လၢအရ့ဒိၣ်, ဒီးပသ့ၣ်ညါလၢတမ့ၢ်လၢ ခရံာ်တၢ်အိၣ်ဖှိၣ်ခဲလၢာ်ခဲဆ့န့ၣ်မၤဒံးဘၣ်. အဃိန့ၣ် နအဲၣ်ဒိးဟ့ၣ်ဂံၢ်ဘါစ့ၢ်ကီး ပဝဲပှၤလၢကလံၤကျါသ့ၣ်တဖၣ်ဒ်လဲၣ်မ့ၢ်နီၤ. မ့ၢ် ကဲတၢ်သံကွၢ်လၢအဂ့ၤဒိၣ်မး ဒီပုၢ်ဝဲၢ်, တၢ်ခိၣ်ထံလၢပ မၤလၤကပီၤက့ၤ သ့ၣ်နီၣ်ထီၣ်က့ၤခရံာ်ဂဲၤဆၢထၢၣ်သမူတခါအံၤ, အခီပညီ တၢ်တခါအံၤန့ၣ် တၢ်စိကမီၤတခါအံၤန့ၣ် တမ့ၢ်အိၣ်ဒံးလၢညါကစၢ်ခရံာ်ဂဲၤဆၢထၢၣ်ဖဲန့ၣ်ဘၣ်, ဘၣ်ဆၣ်အိၣ်ဝဲကိးမုၢ်နံၤဒဲးလၢကစၢ်ခရံာ်တၢ်မၤဝံၤလီၤက့ၤ တုၤလၢမုၢ်ဆါတနံၤညါအံၤ. အဃိန့ၣ် တၢ်လၢလိၣ်ဒိၣ်ကတၢၢ်ခရံာ်အတၢ်အိၣ်ဖှိၣ်န့ၣ် ကဘၣ်ဖးဆူၣ်ပသးနီၢ်ကီၢ် လၢပဟ့ၣ်လၤကပီၤကစၢ်ယွၤလၢတၢ်ဂဲၤဆၢထၢၣ်သမူထီၣ်က့ၤန့ၣ် ပတၢ်ဖံးတၢ်မၤသ့ၣ်တဖၣ်န့ၣ် ပဟ့ၣ်လၤကပီၤစပှၤတၢၢ်ယၤ, နီၢ်ကီၢ်ယၤ, ပစူၢ်ခုသးခုယၤနီၤ, ပထံၣ်က့ၤတၢ်အိၣ်သးအါတီၤနီၤ, အိၣ်ဒီးတၢ်ရဲၣ်တၢ်ကျဲၤဃံလၤဒိၣ်မး, ဘၣ်ဆၣ် တၢ်လၢအကံၢ်လဲၤတခါန့ၣ် ကဘၣ်ဖျါလီၤစ့ၢ်ကီးနီၤ. ဒ်သိးပဟဲအိၣ်ဘၣ်လၢထံဒိၣ်ကီၢ်လဲၢ်ဆူလၢနီၣ်ဝ့အပူၤ, ပတဲလၢ påske နီၤ, ပတဲလၢတၢ်ဆၢကတီၢ်လၢကစၢ်ခရံာ်ဂဲၤဆၢထၢၣ်သမူထီၣ်, ဘၣ်ဆၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ကၢတုၤဟံၣ်ဒီး တၢ်အမ့ၢ်အတီလၢလံာ်စီဆှံပူၤလၢကစၢ်ခရံာ်တၢ်ဂဲၤဆၢထၢၣ်တခါအံၤ ကၢတလၢာ်နီၤ. ဒ်န့ၣ်စ့ၢ်ကီးယဲနီၤ ခရံာ်အတၢ်အိၣ်ဖှိၣ်နီၤ ပမ့ၢ်တပလီၢ်လီၤဆီန့ၣ် ပကၢတုၤဒီးစ့ၢ်ကီးယဲ အလဲၤက့ၤလၢတၢ်ရဲၣ်တၢ်ကျဲၤမ့ၢ်ဂ့ၤ, အလဲၤက့ၤလၢလုၢ်လၢ်မ့ၢ်ဂ့ၤ, ဘၣ်ဆၣ်တၢ်တခါအံၤ တမ့ၢ်တၢ်ရဲၣ်တၢ်ကျဲၤလုၢ်လၢ်ဘၣ်နီၤ, မ့မ့ၢ်တခါန့ၣ် အကဲတၢ်မူ တၢ်စိတကမီၤ, အကဲတၢ်လၤတကပီၤစ့ၢ်ကီးလၢခရံာ်အတၢ်အိၣ်ဖှိၣ် ကဘၣ်သ့ၣ်ညါဒီးဒိၣ်ထီၣ်ထီထီၣ် တနံၤဒီးတနံၤလၢတၢ်ဂ့ၢ်တခါအံၤမ့ၢ်နီၤ. ပှၤဟဲဒီးပှၤပလၢၢ်ဘၣ်ကစၢ်ခရံာ်တၢ်အဲၣ်, ပှၤထံၣ်ဒီးပှၤယူာ်ထီၣ်ထီကစၢ်ခရံာ်, ပှၤဟဲဒီးပှၤစံၣ်ညီၣ်လၢကစၢ်ခရံာ်တဂၤမူဝဲ, ပှၤပလၢၢ်ကဲကဘၣ်အိၣ်, ပှၤစံၣ်ညီၣ်ကဲကဘၣ်အိၣ်, န့ၣ်လီၤန့ၣ် ခရံာ်ကစၢ်စမူထီၣ်တခါအံၤန့ၣ်, အတၢ်စိတၢ်ကမီၤတခါအံၤန့ၣ် ဖျါထီၣ်ဝဲလီၤ. ဖဲမုၢ်ကီၢ်သရၣ်တဲတထံၣ်မ့ၢ်နီၤ, ဒီးသရၣ်တဲဝဲခံခါမ့ၢ်နီၤ, သရၣ်ထိၣ်သတြီၤဝဲဒၣ်, ဖဲပမၤလၤကပီၤန့ၣ် ခရံာ်သံဂဲၤဆၢထၢၣ်သမူန့ၣ် ကဘၣ်မ့ၢ်အမူမ့ၢ်နီၤ, ကဘၣ်မူထီၣ် ကဘၣ်ဂဲၤထီၣ် အသုတမ့ၢ်တၢ်အလုၢ်အလၢ်တဂ့ၤ. န့ၣ်နရှဲပၠးအါထီၣ်ကသ့ဧါ, ဘၣ်ဃးဒီးတၢ်အမူဒီး ပလဲၤဒီးတၢ်အလုၢ်အလၢ်န့ၣ် အတၢ်လီၤဆီဒ်လဲၣ်. မ့ၢ် အဆိနီၤ အဲၣ်ဒိးတဲလံာ်စီဆှံအလီၢ်လံၤလၢညါနီၤ, ပှၤလုၢ်တၢ်ဒိၣ်န့ၣ်နီၤ ကဲပှၤလၢအမၤတၢ်လၢစိရိၤအပူၤ, ကစၢ်ယွၤဃုထၢ လၢကဘၣ်မၤတၢ်လၢစိရိၤအပူၤ, လၢတၢ်လုၢ်ဟံၣ်အပူၤ, အအံၤနီၤ အကဲတၢ်ကဒုတခါ, ဘၣ်ဆၣ်ပကွၢ်က့ၤလၢ ကစၢ်ခရံာ်မ့ၢ်ပှၤလုၢ်တၢ်ဒိၣ်, စးထီၣ်လၢမံးခံစဒ့းန့ၣ် လၢစီၤအၤဘြၤဟၣ်ကၠိန့ၣ်နီၤ, ဒီးတကးဒံးဘၣ် လီၤတုၤလၢကစၢ်ခရံာ် ဒီးဟ့ၣ်က့ၤပှၤစ့ၢ်ကီး ပမ့ၢ်ပှၤလုၢ်တၢ်ဒိၣ်, ဘၣ်ဆၣ်ပှၤလုၢ်တၢ်ဒိၣ်တဲတဲန့ၣ်မ့ၢ်ဒၣ်ကစၢ်ခရံာ်အံၤလီၤ. ကစၢ်ခရံာ်တဂၤအံၤနီၤ ပကွၢ်က့ၤကစၢ်ခရံာ်အကဲပှၤလုၢ်တၢ်ဒိၣ်, ဒီးပှၤလုၢ်တၢ်ဒိၣ်လၢလံာ်စီဆှံလီၢ်လံၤန့ၣ်နီၤ အလီၤဆီလိာ်သး, မ့မ့ၢ်လၢပှၤလုၢ်တၢ်ဒိၣ်လၢလီၢ်လံၤန့ၣ်နီၤ လၢညါန့ၣ် အမ့ၢ်ကနုာ်လၢတၢ်လီၢ်စီဆှံပူၤန့ၣ်နီၤ အတၢ်စူၢ်ကမၣ်မ့ၢ်အိၣ်န့ၣ် စံးဒဲးလီၤ. လၢအယီၢ်ဒ့လိန့ၣ် အရူၢ်တံၢ်ဒီးတၢ်တရ့စၢ်တခါ, အလဲၤလဲၤမ့ၢ်စ့တရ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 ့န့ၣ် အမူနီၤ, ဘၣ်ဆၣ်မ့ၢ်တစဲးတရ့တရ့လၢၤဘၣ်န့ၣ် အဆံး, ဒ်န့ၣ်စ့ၢ်ကီး ကစၢ်ခရံာ်န့ၣ် အကဲတၢ်တရ့စၢ်လၢအစဲးဝဲထီဘိ, စဲးဝဲထီဘိခါန့ၣ် အခီပညီ အကဲပှၤလၢအမူဝဲထီဘိ, အဃိန့ၣ်နီၤ တၢ်လၢအလီၤဆီလိာ်သးန့ၣ် မ့ၢ်ကွၢ်က့ၤခရံာ်အတၢ်အိၣ်ဖှိၣ်ခံနံၣ်အံၤ လၢအမူ လၢကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်တဲတဲန့ၣ် အိၣ်ဝဲ, ဒီးအိၣ်စ့ၢ်ကီးနီၤ လၢ မၤစီစီ လဲၤလၢလုၢ်လၢ် မ့ၢ်တဲလဲၣ်န့ၣ် လဲၤလၢထူၣ်စုညူစ့ၢ်တဖၣ် အိၣ်စ့ၢ်ကီးတမ့ၢ်လၢအမူဘၣ်န့ၣ်, ဘၣ်ဆၣ်ဒ်လဲၣ်ဒ်လဲၣ်ခီန့ၣ် အလီၤဆီလိာ်သးဒ်လဲၣ်နီၤ ကစၢ်ခရံာ်မ့ၢ်အိၣ်န့ၣ်နီၤ ပထံၣ်ကစၢ်ခရံာ်အတၢ်မၤအိၣ်ဖျါထီၣ်စ့ၢ်ကီး, ကစၢ်ခရံာ်အက့ၢ်အဂီၤအိၣ်ဖျါစ့ၢ်ကီး, အိၣ်ဖျါထီၣ်စ့ဒ်န့ၣ် လၢယွၤစီဆှံတၢ်ပၢဆှၢ, ယွၤစီဆှံတၢ်ဖံးတၢ်မၤ, တၢ်ထူၣ်ဖျဲးတၢ်ယါဘျါနီၤ, တၢ်အဲၣ်တၢ်ကွံတၢ်တမံၤဃီ, တၢ်ဖှူ တၢ်ကလုာ်လၢအဟဲဒီး မ့ၢ်ဒုးထူၣ်ဖျဲးလီၤပှၤကညီ, အအံၤနီၤ ကဲတၢ်ပနီၣ်တခါလၢကစၢ်ခရံာ်မူဝဲဖဲန့ၣ်, ဘၣ်ဆၣ်န့ၣ် တၢ်လီၢ်အိၣ်စ့ၢ်ကီးနီၤ လၢကစၢ်ခရံာ်မ့ၢ်တမူဘၣ်န့ၣ်နီၤ နတထံၣ်ဘၣ်တၢ်ယါဘျါန့ၣ်နီၤ, တၢ်လုၢ်ဟံၣ်လၢညါဃီန့ၣ် ပှၤဆူးပှၤဆါအိၣ်ဒီဒူၣ်နီၤ, ပကွၢ်က့ၤ တၢ်ဆၢကတီၢ်ဖဲန့ၣ်အခါန့ၣ် လၢလံာ်စီဆှံလံာ်မၤတၢ်ပူၤမ့ၢ်ဂ့ၤ ပထံၣ်က့ၤန့ၣ် ပှၤဆူးပှၤဆါအိၣ်နီၤ, ဖီၣ်မုၢ်ဒူကူတဂၤန့ၣ် လဲၤလၢတၢ်လုၢ်ဟံၣ်လဲၤထုကဖၣ်လီၤ, ဘၣ်ဆၣ်တဒိးန့ၢ်ဘၣ်တၢ်ယါဘျါဘၣ်, ဘၣ်ဆၣ်တုၤလၢကစၢ်ခရံာ်ဟဲလီၤန့ၣ် တၢ်ယါဘျါဒိးန့ၢ်ဘၣ်ဝဲ, ဒ်န့ၣ်စ့ၢ်ကီးနီၤ ပမ့ၢ်တဲလၢအလီၤဆီလိာ်သးဒ်လဲၣ်န့ၣ် ညီညီန့ၣ်နီၤ ခရံာ်အတၢ်အိၣ်ဖှိၣ်လၢအမူန့ၣ် တၢ်ထူၣ်ဖျဲးတၢ်ယါဘျါကဘၣ်အိၣ်ဝဲ, ကဘၣ်အိၣ်ဝဲ, အမ့ၢ်အိၣ်န့ၣ်နီတမံၤလီၤနီၤ, မ့ၢ်တအိၣ်န့ၣ်တနီတမံၤဘၣ်. ဘၣ်ဆၣ်မ့မ့ၢ်ခရံာ်အတၢ်အိၣ်ဖှိၣ်လၢအဆံးလံ, ခရံာ်အတၢ်အိၣ်ဖှိၣ်လၢတမူဘၣ်န့ၣ်နီၤ နတထံၣ်တၢ်ထူၣ်ဖျဲးတၢ်ယါဘျါဘၣ်. အအံၤနီၤ တၢ်လီၤဆီလိာ်သးဖဲန့ၣ်လီၤ. တၢ်ဘျုးဒိၣ်မးသရၣ်စူၤရ့ဒီး ခဲအံၤန့ၣ် ရှဲပၠးအါထီၣ်ပှၤဘၣ်ဃးဒီး ခရံာ်တၢ်အိၣ်ဖှိၣ်လၢအသံဒီးမူမ့ၢ်နီၤ, ယနာ်သပှၢ်တၢၢ်ပှၤတနီၤဒီး ပှၤအါဂၤကနၢ်ပၢၢ်ဆၢထီၣ်ဝဲဒၣ် လၢဖဲမုၢ်ကီၢ်တထံၣ်လၢသရၣ်စူၤရ့တဲတထံၣ်မ့ၢ်နီၤ, သရၣ်စူၤရ့အဝဲဒၣ်ထိၣ်သတြီၤစ့ၢ်ကီးလၢပှၤလုၢ်တၢ်ဒိၣ်လၢ လံာ်စီဆှံအလီၢ်လံၤ, ဒီးနတဲစ့ၢ်ကီးလၢ စီၤမၤလကံစဒ့းန့ၣ် လၢအမ့ၢ်ကစၢ်အကဲစ့ၢ်ကီးပှၤလုၢ်တၢ်ဒိၣ်မ့ၢ်နီၤ, ဒီးတၢ်စီၤအၤဟရိၣ်န့ၣ် အကဲပှၤလုၢ်တၢ်ဒိၣ်လံာ်စီဆှံလီၢ်လံၤန့ၣ် တၢ်လီၢ်စီဆှံကတၢၢ်န့ၣ် အဝဲလဲၤန့ၣ်တနံၣ်မးတဘျီလီၤ. တၢ်လီၢ်စီဆှံကတၢၢ်န့ၣ် ဘၣ်ဆၣ်ဒီးပဝဲသ့ၣ်တဖၣ်န့ၣ် ခဲခဲအံၤန့ၣ်န့ၣ် ခီဖျိလၢစီၤမၤလကံစဒ့း ပကစၢ်ယ့ၣ်ၡူးခရံာ် မၤတၢ်လၢ it is finished ယၣ်ဘျးသဒၢတဲာ်ပာ်အဃိန့ၣ် တၢ်လီၢ်စီဆှံကတၢၢ်န့ၣ် ပလဲၤန့ၣ်န့ၢ်ထီဘိလီၤ. ဘၣ်ဆၣ်ဒီးပှၤလၢအတသ့ၣ်ညါဒံးဘၣ်သ့ၣ်တဖၣ်အိၣ်အါဂၤဒ်န့ၣ်ဒီး တဲဒ်လဲၣ်မ့ၢ်နီၤ. မ့ၢ် တၢ်တခါအံၤ အကဲတၢ်ဘျုးတၢ်ဖှိၣ်လၢကစၢ်ခရံာ်အတၢ်မၤဝံၤနီၤ, ကစၢ်ခရံာ်တၢ်မၤဝံၤတခါအံၤ အကဲတၢ်ဘျုးတၢ်ဖှိၣ်ဖးဒိၣ်ယၤဒီပုၢ်ဝဲၢ်. ပမ့ၢ်ကွၢ်က့ၤလၢ လံာ်စီဆှံလီၢ်လံၤ ပှၤအံၣ်စရ့လးဖိန့ၣ် အဝဲန့ၣ် ထံၣ်ကစၢ်ယွၤလၢအိၣ်ကစၢ်ယွၤတစ့ဘၣ်. ဖဲစီၤမိၤၡ့အစိၤမ့ၢ်နီၤ ပသ့ၣ်ညါကိးနီၢ်ဂၤဒဲး အမ့ၢ်ထံၣ်ကစၢ်ယွၤန့ၣ်စံးလီၤ, ခီပညီကစၢ်ယွၤပထံၣ်အီၤတစ့မ့ၢ်ဘၣ်. ဒ်န့ၣ်စ့ၢ်ကီးယဲနီၤ စးထီၣ်ဖဲကစၢ်ခရံာ်အတၢ်မၤဝံၤန့ၣ် တၢ်လုၢ်ဟံၣ်ကံးညာ်တဒၢဘျးတဲာ်ဖးန့ၣ် အခီပညီ တၢ်ဒူၣ်တၢ်ဆၢတအိၣ်လၢၤဘၣ်. တၢ်ဒူၣ်တၢ်ဆၢတအိၣ်လၢၤဘၣ်, နၤဒီးကစၢ်ယွၤန့ၣ် လဲၤဃီၤစ့ထီဘိ, နကိးကစၢ်ယွၤစ့လၢအဘါနီၤ, အကဲစိဖိတဒုလၢအလုၢ်ထီၣ်သးလၢပဂီၢ်, အကဲတၢ်အခၢၣ်စးတခါလၢအမၤဘူးတံၢ်က့ၤပှၤဒီးကစၢ်ယွၤ. အဃိန့ၣ် အကဲတၢ်တခါလၢအလုၢ်ဒိၣ်ပှ့ၤဒိၣ်မး, ပကဘၣ်သ့ၣ်ညါထီဘိလၢ ပလဲၤဃီၤကစၢ်ယွၤစ့ထီဘိ, နအိၣ်န့ၣ်က့ၤလၢဆံၣ်ပူၤ လၢနါပူၤနီၤ လၢလီၢ်မံခိၣ်မ့ၢ်ဂ့ၤ, ဖဲလဲၣ်တတီၤလဲၣ် နလဲၤဃီၤကစၢ်ယွၤစ့ထီဘိ. အအံၤအကဲတၢ်တခါလၢကစၢ်ယွၤအိးထီၣ်ကျဲ, ပှၤအံၣ်စရ့လးဖိလၢညါန့ၣ် ပျံၤကစၢ်ယွၤတၢ်နီၤ လဲၤဝဲတဘူၣ်ဘၣ်, ပျံၤလၢစံးမ့ၢ်နီၤ. ဘၣ်ဆၣ်စီၤပီလူးဟ့ၣ်ဂံၢ်ဟ့ၣ်ဘါတဲဝဲဒ်လဲၣ်, ဟဲဃီၤကစၢ်ယွၤလၢတၢ်စူၢ်ဒူသးဒူ, လၢန့ၣ်စ့ၢ်ကီးယတၢ်ဆၢကတီၢ်ခဲအံၤန့ၣ် ဒီပုၢ်ဝဲၢ် ပကမၤန့ၢ်က့ၤတၢ်ဒဲးဘး တၢ်အိၣ်မူလၢအပူၤကွံာ်သ့ၣ်တဖၣ်လဲၤန့ၢ်က့ၤဒ်လဲၣ်, အံၤခါအံၤန့ၣ် ကစၢၢ်ခရံာ် အဲၣ်ပှၤအတၢ်အဲၣ်အိၣ်ဒံး, ပမၤန့ၢ်က့ၤတၢ်ဒဲးဘးတဖီလဲၣ်န့ၣ် အဲၣ်ပှၤအိၣ်ဒံး, အဃိန့ၣ် အအိးထီၣ်ဘၣ်ကျဲလံ လၢပလဲၤဃီၤအိၣ်စ့ထီဘိ လၢကစၢ်ခရံာ်အဘျုးအဖှိၣ်ဖီခိၣ် လၢကစၢ်ခရံာ်အလီၢ်ပစိာ်အဂီၢ်ထံး, အအံၤမ့ၢ်ဒၣ်တၢ်ဘျုးတၢ်ဖှိၣ်နီၤ, လဲၤဃီၤအိၣ်ကစၢ်ယွၤဒီပုၢ်ဝဲၢ်, လဲၤဃီၤအိၣ်ကစၢ်ယွၤ တနံၤဒီးတနံၤ. အၤမ့ၣ်, ဟါလ့လူယၤ, တၢ်ဘျုးဒိၣ်မးလၢနစံးဆၢမ့ၢ်နီၤ, နစံးဆၢဂ့ၤဒိၣ်မး, ဒီးယနာ်သပှၢ်တၢ်လၢဒီပုၢ်ဝဲၢ်လၢကျံၤကျါသ့ၣ်တဖၣ်ကshareထီၣ်, ဒီးယအဲၣ်ဒိးသံကွၢ်စ့ၢ်ကီးတခါလၢပမုၢ်ကီၢ် သရၣ်စူရ့တဲလၢ ယၢ်ဘျးသဒၢန့ၣ် တဲဖးဝံၤလီၢ်ခံန့ၣ် တၢ်ဒူၣ်ဆၢတအိၣ်လၢၤဘၣ်. ဝံၤဘျီဒ်န့ၣ် စီၤပီလူးစ့ၢ်ကီးတဲလၢ ပအီၣ်ကိၣ်တလိၣ်ဃီ, ပမ့ၢ်တၢ်တမံၤဃီ, ဒီးစီၤပီလူးတဲလၢ ပှၤဟ့လ့ၣ်ဖိတအိၣ်ဘၣ်, ပှၤဂ့ၤဘျံးဖိတအိၣ်ဘၣ် ဆိဖဲန့ၣ်, မ့ၢ်လၢပမ့ၢ်တဲလၢပကစၢ်စူၤအီၤန့ၣ်န့ၣ် ပှၤကညီတအိၣ်ဘၣ်, အခီပညီန့ၣ်န့ၣ် ပှၤတဖုဖုတအိၣ်ဘၣ်, ဒိယိၤတအိၣ်ဘၣ်, ပှၤနီၣ်ဝ့တအိၣ်ဘၣ်, တၢ်ကရူၢ်ကရၢသ့ၣ်တဖၣ်န့ၣ် မနုၤတအိၣ်နီတမံၤ, ပမ့ၢ်တၢ်တမံၤဃီလီၤ. ဘၣ်ဆၣ်ပသ့ၣ်ညါလၢ ပဝဲပဒိးကိးသးလၢပှၤခရံာ်ဖိအဖီဆူၣ်နာ်က့ ဘၣ်မနုၤအဃိလၢပမၤသကိးတၢ်တသ့ဘၣ်လဲၣ်. မ့ၢ် တၢ်တခါအံၤ ကဲတၢ်သံကွၢ်လၢအဖးဂ့ၤညါနီၤ, မ့ၢ်ဒီး ကစၢ်လံၤကထါတဲဝဲဒီး ပှၤဖဲလဲၣ်တဂၤအိၣ်လၢခရံာ်ပူၤန့ၣ် ပမ့ၢ်တၢ်တမံၤဃီလံဒီးနီၤ, ဘၣ်ဆၣ်အါဘျီပမၤသကိးတၢ်န့ၣ် အတလီၤပလိာ်ဘၣ်အိၣ်နီၤ, နကထံၣ်လၢအဝၤ နကထံၣ်လၢအလုၢ် နကထံၣ်လၢအသူဒီး ကီဒီးကဲဒီးနီၤ, ဘၣ်ဆၣ်တၢ်လၢအလိၣ်ဒိၣ်ကတၢၢ်န့ၣ်နီၤ, ဘၣ်မနုၤလၢတခါအိၣ်ထီၣ်ကဲလဲၣ်နီၤ, မ့ၢ်အကျဲကျိဝဲတဘျုးခါညါဘၣ်ဆၣ်စ့ၢ် ပတၢ်ဒိၣ်ထီၣ်တဒ်သိးဘၣ်, ပတၢ်ဒိးန့ၢ်ဘၣ်တၢ်မၤတၢ်ဆိၣ်လိသ့ၣ်တဖၣ်န့ၣ်အလိၤယီၤ, တနီၤအီၣ်ဘၣ် အီၣ်ဆၣ်ဝံၤလၢတၢ်ဖီၣ်ဖီၣ်, တနီၤအီၣ်ဆၣ်ဝံၤလၢ ဟါလ့ စံးပၠး, ခီပညီ တလီၤဂာ်စၢ်ဘၣ်, တုၤလၢပအီၣ်တၢ်တလီၤဂာ်စၢ်န့ၣ် ပအိၣ်စ့ၢ်ကီးတဘျီခီန့ၣ် လၢနီၢ်စၢ်တပၤန့ၣ်န့ၣ်န့ၣ်ကီး, အကလီၤပလိာ်ကီက့ၤ, ဘၣ်ဆၣ်တၢ်လၢအလိၣ်ဒိၣ်ကတၢၢ်န့ၣ်နီၤ ကျိာ်ကဘၣ်ဒ်သိး, ကျိာ်ကဘၣ်ဒ်သိးခါန့ၣ် တမ့ၢ်လၢ နတဲကၠိယတဲကလီၤဘၣ်တဘၣ်, ကျိာ်လၢကစၢ်လံၤကထါတခါ, ကစၢ်လံၤကထါခါအံၤနီၤ တဲဝဲဒ်လဲၣ်, ပဖးလၢတၢ်ခၢၣ်စးပူၤ, တုၤလၢပမ့ၢ်မၤစ့ၢ်ကီးတလီၤန့ၣ်နီၤ, ပစံးကွၢ်လၢကစၢ်ယွၤကလုၢ်ကထါတဲဝဲဒ်လဲၣ်လၢတၢ်ဂ့ၢ်တခါအံၤ, န့ၣ်ဘျီန့ၣ် တၢ်ပိာ်ထွဲတၢ်ခံလၢတၢ်လီၤပလိာ်န့ၣ်ညီထီၣ်လီၤနီၤ, အဃိန့ၣ် ပကျိာ်ကဘၣ်ဒ်သိး, ပကွၢ်က့ၤလၢလံာ်စီဆှံလီၢ်လံၤပူၤန့ၣ်နီၤ, တၢ်ဆၢကတီၢ်ဖဲစနဝၤကၠိဝံၤလီၢ်ခံထံဒိၣ်လီၤဝံၤန့ၣ် ပတဲထီၣ် ဒီး ဘါဘ့လိၣ်ဧါ, ဘါဘ့လိၣ်နီၤ, ဖးထီဒီးဘါဘ့လိၣ်န့ၣ်, ခီဖျိလဲၣ် ခီဖျိအကျိာ်ဒ်သိးသိးမး, ဘၣ်ဆၣ်တုၤလၢ အကျိာ်တလီၤဂာ်လီၤစၢ်လၢၤဘၣ်န့ၣ်နီၤ တဲလၢအချ့န့ၣ်, တၢ်တကဲထီၣ်လၢၤဘၣ်, ဒ်န့ၣ်စ့ၢ်ကီးယဲ ပကဲပခရံာ်ဖိ ပကဲခရံာ်အတၢ်အိၣ်ဖှိၣ်လၢပမၤစ့ၢ်ကီးန့ၣ် ပကျိာ်ကဘၣ်လီၤဂာ်, ပကျိာ်တခါလၢကစၢ်ယွၤကလုၢ်ကထါ တဲဝဲဒ်လဲၣ်ခါ, တမ့ၢ်လၢယတၢ်လဲၤခီဖျိ, တမ့ၢ်လၢယတၢ်သ့ၣ်ညါ, တမ့ၢ်လၢယတၢ်ထံၣ်တဝဲ, မ့ၢ်တခီန့ၣ် ကစၢ်ယွၤကလုၢ်ကထါ တဲဝဲဒ်လဲၣ်, ပမ့ၢ်ဖးလီၤတၢ်ခၢၣ်စးကဲန့ၣ် တၢ်ခဲလၢာ်ညီလီၤနီၤ လၢတၢ်တမံၤဃီပူၤ ဖဲပူၤန့ၣ်တဲဘၣ်ဃးဒီးကျိာ်မ့ၢ်နီၤ, ကျိာ်န့ၣ် နတဲခီဖျိကျိာ်စ့ၢ်န့ၣ် မ့ၢ်ယွၤကလုၢ်ယွၤကထါ, န့ၣ်ကဘၣ်ဒ်သိးစ့ၢ်န့ၣ် ပဝဲကိးဂၤဒဲးန့ၣ် ပဘၣ်ဆၢထၢၣ်ကစၢ်ကလုၢ်ကထါ, အါစုအါဘျီန့ၣ်န့ၣ်, လံာ်စီဆှံတဆၢလၢကတိၤဒိဖိ 3 ဆၢဖိ 5 တုၤလၢ 9 န့ၣ် ပသ့ၣ်ညါကိးဂၤဒဲးလီၤ. ပတဘၣ်သန့ၤပသးလၢပတၢ်ဆိကမိၣ်ဘၣ်, တၢ်ထံၣ်ဘၣ်, ပဘၣ်သန့ၤသးလၢယွၤ, ယွၤန့ၣ်မ့ၢ်ဝဲတၢ်ကလုၢ်ကထါဝဲန့ၣ်, နာ်က့န့ၣ် ပသ့ၣ်ညါ ကစၢ်ယွၤအကလုၢ်ကထါ, ဘၣ်ဆၣ်ဘၣ်မနုၤလၢပတအိၣ်မူထွဲဘၣ်, ဘၣ်မနုၤပမၤတန့ၢ်ဘၣ်လဲၣ်. တၢ်တခါအံၤဒီး တၢ်သံကွၢ်ဖးဂ့ၤညါ ဂ့ၤကိးထံၣ်ဒဲးနီၤ, ပသ့ၣ်ညါလံ ဘၣ်မနုၤလၢပမၤထွဲတသ့ဘၣ်လဲၣ်နီၤ, တၢ်တခါအံၤ ဖးဂ့ၤညါဒီပုၢ်ဝဲၢ်ကနၣ်တသ့နီၤ, အါဘျီပလဲၤလၢပကစၢ်ဂံၢ်ဘါ, ပှၤကညီဂံၢ်ဘါန့ၣ် အစ့ကတၢၢ်န့ၣ် 3 နံၣ်လီၤ, 3 နံၣ်လီၤ, စီၤတဲဝဲတၢ်ဒိကစၢ်ယွၤတဲဝဲအဲၣ်ဒီပုၢ်ဝဲၢ်, ပဂုာ်ကျဲးစၢးအဲၣ်ဒီပုၢ်ဝဲၢ် တတဲဒီပုၢ်ဝဲၢ်မၤနာ်က့ ဖိနာ်က့နီၤ, ပအဲၣ်အီၤစ့ယဲၢ်ဘၣ်ဆၣ် တစိၢ်တလီၢ်တထၢဘၣ်, ဘၣ်ဆၣ်တၢ်လၢကမၤဂၢၢ်ကျၢၤပတၢ်အဲၣ်, ကမၤဂၢၢ်ကျၢၤပတၢ်လဲၤ ဒ်သိးကလီၤဂာ်ဆၢကစၢ်လံၤထါန့ၣ်, မ့ၢ်ဝဲဒၣ် ပကဘၣ်ဒိၣ်ထီၣ်စ့ၢ်ကီးလၢကစၢ်ယွၤအဘျုးအဖှိၣ်, ပမ့ၢ်တဲကစၢ်ယွၤအဘျုးအဖှိၣ်န့ၣ် တမ့ၢ်ဒ် ပဒိးန့ၢ်ဘၣ်တၢ်ဆိၣ်ဂ့ၤဘၣ်, မ့ၢ်ခီန့ၣ် အကဲကစၢ်ယွၤအဂံၢ်ဘါ, ပကွၢ်က့ၤတၢ်ဘျုးတၢ်ဖှိၣ်တခါအိၣ်ခဲလၢာ်, ပမ့ၢ်ကွၢ်က့ၤန့ၣ်အိၣ်လၢ စီၤအၤဒၣ်န့ၣ်အံၤအကၠိလၢ ကစၢ်ယွၤတဲလၢတၢ်ခဲလၢာ်ခဲဆ့န့ၣ်, အအံၤမ့ၢ်ဒၣ်ကစၢ်ယွၤတၢ်ဘျုးတၢ်ဖှိၣ် ခီဖျိလဲၣ် ခီဖျိနီၢ်အံၤစီၤအၤဒၣ်တဘၣ်မၤမၤလၢအဂံၢ်ဒီး ကစၢ်ယွၤအဂံၢ်ဘါခဲလၢာ်လီၤ, ကစၢ်ယွၤစိကမီၤခဲလၢာ်လီၤ. ဘၣ်ဆၣ် ပထံၣ်က့ၤလၢခံန့ၣ် မုၣ်ကီၤလံၢ်ဟဲလီၤန့ၣ်အီၤ, ဒီးတၢ်ဘျုးတၢ်ဖှိၣ်တခါန့ၣ်မ့ၢ်တဲလဲၣ်န့ၣ် အဝဲကၢစုဟံၣ်ဒီးပှၤကညီ, ဘၣ်ဆၣ်ပစံးဘျုးကစၢ်ယွၤနီၤ လၢကစၢ်ယွၤဆှၢလီၤက့ၤကစၢ်ခရံာ် လၢအမ့ၢ်ဒၣ်တၢ်ဘျုးတၢ်ဖှိၣ်နီၤ ကစၢ်ကဟဲ, ပတဲကလၢအချ့န့ၣ် အဝဲမၤဘူးက့ၤပှၤဒီးကစၢ်ယွၤ တၢ်ဘျုးတၢ်ဖှိၣ်ခါန့ၣ် ပန့ၢ်ခိၣ်ခံက့ၤ မ့ၢ်ဒၣ်ကစၢ်ယွၤဂံၢ်ဘါတခီယၤ အဃိန့ၣ် ဒ်သိးပကမၤထွဲကစၢ်ယွၤလံာ်ကထါစ့, ဒ်သိး ပကအိၣ်မူလီၤပလိာ်ဒီးကစၢ်ယွၤလံာ်ကထါစ့န့ၣ် တၢ်လၢအလိၣ်ဒိၣ်ကတၢၢ်န့ၣ် ပသ့ၣ်ညါကစၢ်ယွၤအတၢ်အဲၣ်ဆိ, ပသ့ၣ်ညါကစၢ်ယွၤလံာ်ကထါဆိ, ဒီးပဒိၣ်ထီၣ်ထီထီၣ်လၢကစၢ်ယွၤအကလုၢ်ကထါဆိ, ပမ့ၢ်ဒိၣ်ထီၣ်ထီထီၣ်လၢကစၢ်ယွၤလံာ်ကထါ, ဒီးသ့ၣ်ညါလီၤစၢ်လၢပမ့ၢ်တၢ်မနုၤလဲၣ်လၢခရံာ်ပူၤ, ကစၢ်ယွၤအဲၣ်ဆိပှၤတဖီလဲၣ် ဝံၤတကးဒံးဘၣ် လၢနတၢ်ရ့လိာ်သးဒီးကစၢ်ယွၤစီဆှံတပတီၢ်တပတီၢ်ကဘၣ်အိၣ်ဝဲ, နီၣ်ဝဲကိးလၢ ဖိရှဲတဲ, ယိၤကိးလၢ ต่อเนื่อง ပှၤကညီကိးဒ်လဲၣ်, ဆဲးလဲး, ဆဲးလဲးမၤတဘိယူၢ်ဃီ, တဘိယူၢ်ဃီဘၣ်စ့ၢ်ကီး, တမ့ၢ်လၢတနံၤခံနံၤ ရ့စၢ်ကစၢ်မ့ၢ်နီၤ ဘၣ်ဆၣ်ပတုာ်ဒီးတနံၤခံနံၤမၤဒီး မ့မ့ၢ်ကဲဒီး တဘျီတခီၣ်ဒီး တဂၢၢ်တကျၢၤဘၣ်. ဘၣ်ဆၣ်ပမ့ၢ်ရ့လၢကစၢ်ယွၤ ဖိရှဲတဲ တပတီၢ်တပတီၢ်တပတီၢ် ဒီးကစၢ်လံာ်ထါပအီၣ်စ့ၢ်ကီးတပတီၢ်တပတီၢ်, တလိၣ်လၢနဖံးဂံၢ်ဖံးဘါလၢၤလၢၤဘၣ်. တခါအံၤကဘၣ်အဲၣ်ပှၤကညီ တခါအံၤကဘၣ်မၤစၢၤကစၢ်လံာ်ထါတဲ တလိၣ်လၢနဆိကမိၣ်လၢၤဘၣ်. ဆီဖါအီၣ်အိၣ်န့ၣ် ဘၣ်တစူၢ်လိလၢၤဘၣ်. မ့ၢ်ဆ့ၣ်ထီၣ် ဖျီကးထီခီကးအဲၣ်န့ၣ် ကိးကရဲကိးနီၤ ဟဲထီၣ်ဝဲလၢအကိာ်ပူၤဝဲ. ဒ်န့ၣ်စ့ၢ်ကီးယဲၢ် ပမ့ၢ်သ့ၣ်ညါဆိကစၢ်ယွၤတၢ်အဲၣ်, ပရ့စၢ်လၢကစၢ်စီဆှံ ဒီးပဒိၣ်ထီၣ်လၢကစၢ်ယွၤလံာ်ထါ automatic လၢပကမၤအိၣ်မူလီၤဂာ်လၢကစၢ်ယွၤလံာ်ထါစ့ၢ်ကီး. အၤမ့ၣ်. တၢ်ဂ့ၢ်သၢထံၣ်သ့ၣ်ညါလၢ ပမ့ၢ်သ့ၣ်ညါကစၢ်ယွၤတၢ်အဲၣ်, ဒီးပမ့ၢ်သ့ၣ်ညါအဘျုးအဖှိၣ်, ဒီးပမ့ၢ်အိၣ်မူထွဲအကလုၢ်ကထါန့ၣ်န့ၣ်, ဒီးပကလီၤဂာ်ဝဲဒၣ် ကစၢ်ယ့ၣ်ၡူးခရံာ်ပကဲပှၤသ့န့ၣ်လီၤ. တၢ်ဘျုးဒိၣ်မးဒီး စီၤပီလူးအနီၢ်ကစၢ်ဒၣ်တဲဝဲလၢ ယမၤတၢ်ဒိၣ်န့ၢ်အါန့ၢ်အဝဲသ့ၣ်တဖၣ်ဒံး, စးန့ၣ် ပှၤလၢအဟဲလၢအမဲာ်ညါသ့ၣ်တဖၣ်န့ၣ် အဝဲမၤတၢ်အါန့ၢ်ပှၤကိးဂၤဒဲးလီၤ. ဘၣ်မနုၤစီၤပီလူးန့ၣ် ဘၣ်မနုၤလဲၣ် အဝဲန့ၣ် အတဲကျိာ်ဘၣ်အါ, အဝဲလဲၤတၢ်လီၢ်အါတီၤအါန့ၢ်ပှၤညီဒီးအဃိန့ၣ် အဝဲမၤတၢ်အါန့ၢ်ပှၤနာ်က့န့ၣ် စီၤပီလူးက့ၤတဲဒၣ်လၢ ကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် ဘၣ်သးကလီကလီလီၤမ့ၢ်နီၤ. ပဝဲဒၣ်လၢပဒိၣ်ကီၢ်ပှၤခရံာ်ဖိ ပသ့ၣ်ညါတၢ်ဘျုးတၢ်ဖှိၣ်ခဲအံၤဝဲ ဘၣ်ဆၣ်သနာ်က့ဒီး ပတဲတၢ်ဘျုးတၢ်ဖှိၣ်ဒီး ဘၣ်မနုၤပှၤတထံၣ်ကစၢ်ယ့ၣ်ၡူးခရံာ်လၢပပူၤဒံးဘၣ်လဲၣ်. နဟ့ၣ်နဆဲးဘၣ်သ့အါယၤ မ့ၢ် စီၤပီလူးမ့ၢ်တၢ်ဒိဂ့ၤဒိၣ်မးလၢပဂီၢ်, အဝဲမၤတၢ်ကဲထီၣ်လိၣ်ထီၣ်သ့ၣ်တဖၣ် အဝဲတဲဝဲဘူးဒီးနီၤ, ယမၤတၢ်အါန့ၢ်စုန့ၣ်နီၤ, ပှၤဖံပတဲကန့ၣ်တဘူးဘၣ်ဒီး အဝဲဆါတဲဝဲဘူး ခီဖျိလဲၣ် ခီဖျိလၢအဝဲသ့ၣ်ညါတၢ်မ့ၢ်တၢ်တီတခါအံၤ, အမၤတၢ်ကဲထီၣ်လိၣ်ထီၣ်သ့ၣ်တဖၣ်န့ၣ် ပကွၢ်က့ၤ အတၢ်အိၣ်မူန့ၣ် တဲဝဲဒ်လဲၣ်, တမ့ၢ်စါဘၣ်, မ့မ့ၢ်ခီန့ၣ် ကစၢ်ယွၤအဘျုးအဖှိၣ် တၢ်ဘျုးတၢ်ဖှိၣ်တခါအံၤမၤတၢ်လၢအပူၤ, အဃိန့ၣ် အခီပညီန့ၣ် အခီပညီ ယွၤအဂံၢ်အဘါ ယွၤအစိကမီၤတခါအံၤမၤတၢ်လၢအပူၤ, ဒ်န့ၣ်စ့ၢ်ကီးယဒီပုၢ်ဝဲၢ်နီၤ လၢပတၢ်အိၣ်မူတနံၤဒီးတနံၤ ပှၤနၤယၤ ပစူၢ်က့ၤနာ်က့ၤတၢ်ဖိန့ၣ် ပမၤတၢ်သ့သ့ၣ်တဖၣ်န့ၣ် ပမ့ၢ်လဲၤဆီၣ်တဲ ပမ့ၢ်လဲၤလၢပကစၢ်အဂံၢ်ဘါန့ၣ် အခီပညီ ပမ့ၢ်လဲၤလၢတၢ်စိတၢ်ကမီၤ တၢ်စိတၢ်ကမီၤန့ၣ် ပကစၢ်ဂံၢ်ဘါ အကဲတၢ်ကဒု ပကစၢ်ဂံၢ်ဘါန့ၣ် လဲၤတထၢဘၣ် ကဲထီၣ်တသ့ဘၣ်နီၤ, ဘၣ်ဆၣ်ပမ့ၢ်လဲၤလၢကစၢ်ယွၤအဂံၢ်ဘါ ကစၢ်ယွၤအစိကမီၤ ကစၢ်ယွၤအဘျုးအဖှိၣ်တခါအံၤမ့ၢ်နီၤ, တၢ်ခဲလၢာ်န့ၣ် အကဲထီၣ်လိၣ်ထီၣ်ဝဲ, ခီဖျိလၢကစၢ်ယွၤဂံၢ်ဘါဒၣ်, ပှၤလၢအလီၤဘှံးသ့န့ၣ် မ့ၢ်ဒၣ်ပှၤကညီလီၤ. ဝံအ့လံယၤ, အ့လံၡါ, စီၤမိၤၡ့, စီၤဒၤဝံး, ကွဲးဝဲတီတီတဲဝဲ, ကစၢ်ယွၤဧၢနီၤ ဟ့ၣ်ယၤယဒံဆ့ မ့ၢ်ယယူကံကံတဲဝဲ ဆၢတဲာ်ဒီးအိၣ်ဖဲလၢၤဘၣ် လီၤဘှံးဒိၣ်မး, ဝံအ့လံယၤစ့ၢ်ကီးနီၤ တဲဝဲ မၤသံဟ့ၣ်ယၤ ကဲဒီးသံဟ့ၣ်, စီၤယိၤဘးစ့ၢ်ကီး တဲဝဲမ့ၢ်သ့န့ၣ် တကြၢးလၢယဟ့ၣ်အိၣ်ဖျဲၣ်မဲနီၤ, ခီပညီတၢ်လီၤဘှံးလီၤတီၤအိၣ်စ့ၢ်ကီး ဘၣ်ဆၣ်ပှၤလၢလီၤဘှံးတသ့ဘၣ်န့ၣ် မ့ၢ်ဒၣ်ကစၢ်ခရံာ် ပသ့ၣ်ညါကိးနီၢ်ဂၤဒဲး. အဃိန့ၣ် ဒ်သိးပတၢ်အိၣ်မူ ပတၢ်ဖံးတၢ်မၤ ပမၤဒီး ပကထံၣ်ကစၢ်ခရံာ်အဘျုးအဖှိၣ်ဖျါလီၤလၢပပူၤ လၢ လီၤဂာ်ဒ်သိးစီၤပီလူးကစၢ်ယွၤအခ့အပှၤ လီၤဂာ်ဒ်သိးကစၢ်ခရံာ်နီၢ်ကစၢ်န့ၣ် ပကဘၣ်ဒိၣ်ထီၣ်လၢတၢ်ဘျုးတၢ်ဖှိၣ်တခါအံၤ, ဒိၣ်ထီၣ်လၢတၢ်ဘျုးတၢ်ဖှိၣ်တခါအံၤန့ၣ် ပကဘၣ်ဆီၣ်လီၤသးလၢကစၢ်ယွၤအတၢ်ဟ့ၣ်ပှၤခါအံၤ, အဟ့ၣ်ပှၤဂံၢ်ဘါခါအံၤ, တၢ်ဘျုးတၢ်ဖှိၣ်န့ၣ် တၢ်ပတုာ်အီၤတသ့နီတမံၤဘၣ်. ဘၣ်ဆၣ်အိၣ်ဝဲတမံၤလီၤ ပတုာ်ဝဲသ့န့ၣ် မ့ၢ်ဝဲဒၣ်တၢ်ဖးထီထီသး, ပကွၢ်က့ၤပှၤဖၤရံၤၡဲ ပှၤစ့လံာ်စ့လဲၣ်သ့ၣ်တဖၣ်န့ၣ် ကစၢ်ခရံာ်ဟဲတဲတတူၢ်လိာ်ဝဲဒီး ဖးထီထီသးဒီး တဒိးန့ၢ်ဘၣ်တၢ်ဘျုးတၢ်ဖှိၣ်ဘၣ်. ဘၣ်ဆၣ်ပထံၣ်က့ၤမုၣ်ကမဲဖိဃဲ ပှၤဆူးပှၤဆါ အဝဲတူၢ်လိာ်ကစၢ်ခရံာ် ခီဖျိလၢအဆီၣ်လီၤသး အန့ၢ်ဘၣ်က့ၤတၢ်ဘျုးတၢ်ဖှိၣ် ဒ်န့ၣ်စ့ၢ်ကီး ယတနံၤန့ၣ်တနံၤန့ၣ် ဆီၣ်လီၤသးလၢကစၢ်ယွၤဘျုးဖှိၣ် ခီပညီကစၢ်ယွၤတခါယမၤတသ့ဘၣ် နၤလီၤလၢနမၤ အဃိန့ၣ်ကစၢ်ယွၤလံာ်ထါဝဲ နမၤတၢ် နကမၤတၢ်အါန့ၢ်ဟံၣ်ယၤ အခီပညီလဲၣ် ခီပညီခရံာ်အိၣ်လၢပပူၤအံၤလီၤ လၢအကမၤတၢ်န့ၣ် တမ့ၢ်လၢပကစၢ်ဘၣ်. အံၤပကထံၣ် တၢ်ဘျုးတၢ်ဖှိၣ်ကဖျါထီၣ်ဝဲလၢပတၢ်အိၣ်မူပူၤ ပမ့ၢ်ဆီၣ်လီၤသးလၢကစၢ်ယွၤဘျုးဖှိၣ်ပူၤ တနံၤဒီးတနံၤနီၤ အသူၣ်အသးကဖျါထီၣ်ဝဲ လၢကစၢ်ယွၤအဂံၢ်ဘါ. တၢ်ဘျုး တၢ်ဘျုးဒိၣ်မးနီၤ. လံာ်ယၤကိာ် 4 အဆၢဖိ 6 စ့ၢ်ကီးတဲလၢ ယွၤခိၣ်တြီကွံာ်ပှၤလၢအပာ်ထီၣ်ထီသးဒီး ဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤလၢဆီၣ်လီၤသးမ့ၢ်နီၤ. တၢ်ဘျုးဒိၣ်မး. ဒီးယက့ၤသံကွၢ်တၢ်သံကွၢ်လၢအကတၢၢ်ဖျၢၣ်မ့ၢ်နီၤ လၢသရၣ်စူၤရၤတဲလဲၣ်စးထီၣ်အဆိဆိကတၢၢ်န့ၣ် သရၣ်စူၤရၤထံၣ်ဝဲဒၣ်လၢ ပှၤမၤတၢ်သ့ၣ်တဖၣ်မ့ၢ်နီၤ တဂၤလၢအသနၢၣ်သနၢၣ်ဒၣ်ဝဲ မ့ၢ်ပှၤလၢမၤလၢဘၣ်ဃးလၢ အဝဲ worship team ပှၤလၢမၤလၢဟ့ၣ်တၢ်ဂံၢ်တၢ်ဘါလၢနီၤ ပှၤမၤတၢ်သိၣ်တၢ်သီလၢ ပှၤလၢမၤကဆှဲကဆှီ ပှၤလၢဖီရၣ် တၢ်လၢသနၢၣ်န့ၣ်ထံၣ်ကစၢ်ခရံာ်အက့ၢ်အဂီၤဖျါဖဲန့ၣ်မ့ၢ်နီၤ. ဘၣ်ဆၣ်ပှၤအါဒံအါဂၤလၢအတူၢ်လိာ်ခရံာ်လၢအဝဲသ့ၣ်သ့ၣ်ညါသးလၢ ယမၤတၢ်တသ့နီတမံၤဘၣ် ယမၤတၢ်တဘူၣ်ဘၣ်. ပှၤဒ်န့ၣ်သ့ၣ်တဖၣ်န့ၣ် ဟ့ၣ်ဂံၢ်ဘါဝဲသ့ၣ်လဲၣ်. ဟါလ့လူယၤ, မ့ၢ်နီၤ, ဒီပုၢ်ဝဲၢ်ကိးတနီၤနီၤ လၢဆိကမိၣ်စ့ ယဲယမၤတၢ်တဆၢနီတမံၤဘၣ်နီၤ, ယကယလဲၤလၢပှၤကျါတဘူၣ်ဘၣ်နီၤ, ဘၣ်ဆၣ်ဒ်လဲၣ်ဒ်လဲၣ်န့ၣ်နီၤ, နမ့ၢ်ကဲပှၤခရံာ်ဖိဒီး နမ့ၢ်ကဲပှၤစူၢ်က့ၤနာ်က့ၤတၢ်ဖိဒီး နမ့ၢ်ဒီးကစၢ်ခရံာ်အက့ၢ်အဂီၤစ့ၢ်ကီး, ကစၢ်ခရံာ်အက့ၢ်အဂီၤစ့ၢ်ကီးအံၤ ပတဲဝဲတၢ်ဒိနီၤ အံၤကစၢ်ခရံာ်အံၤ ကစၢ်ခရံာ်အခိၣ် အက့ၢ်အဂီၤ ကၠူဒ့, နမ့ၢ်တၢ်တမံၤဃီလၢကစၢ်ခရံာ်စ့ၢ်ကီးနီၤ, နမၤတၢ် ကစၢ်ယွၤန့ၣ် အဟ့ၣ်ပှၤတၢ်ဟ့ၣ်န့ၣ် တကးကတၢၢ်န့ၣ် အအိၣ်လီၤတခါန့ၣ်နီၤ, မ့ၢ်တဆ့နီတခါဘၣ်န့ၣ်နီၤ နလဲၤဒီးနနံၤန့ၣ် လံနမဲာ်န့ၣ် ကဲတၢ်ဂံၢ်တၢ်ဘါစ့ၢ်ကီးနီၤ, နလဲၤဆ့ၣ်နီၤလီၤဆ့ၣ်နီၤဒီးဟ့ၣ်ဂံၢ်ဟ့ၣ်ဘါလၢတၢ်ဒဲးစု အံၤမ့ၢ်ဒၣ်တၢ်တခါလၢအလုၢ်ဒိၣ်ပှ့ၤဒိၣ်ခဲလၢာ်နီၤ, အဃိန့ၣ် ပလိၣ်ဘၣ်လီၤစၢ်ဒီပုၢ်ဝဲၢ်, ပကွၢ်က့ၤစီၤယိၤၡူထီၣ်ဒုးတၢ်န့ၣ်နီၤ, စီၤမိၤၡ့မ့ၢ်တယူၢ်ထီၣ်ဘၣ်နီၣ်ထီၣ်ဘၣ်န့ၣ် ဒုးတၢ်တနၢၤယံၤဘၣ်. ပကွၢ်က့ၤလၢစီၤမိၤၡ့မ့ၢ်အိၣ်တဂၤယူၢ်ထီၣ်ဘၣ်နီၣ်ထီၣ်, ပှၤမ့ၢ်တဟဲယူၢ်ကဲထီၣ်နီတဂၤဘၣ်, ပှၤယူၢ်ကဲအိၣ်ခံဂၤ, ဘၣ်ဆၣ်ဝဲလၢယူၢ်ကဲထီၣ်ဝဲ, တုၤလၢယူၢ်ကဲထီၣ်ဝဲလီၤန့ၣ်နီၤ, စီၤမိၤၡ့အဂံၢ်ဘါအိၣ်ဝဲဖဲန့ၣ်, န့ၣ်ဘျီန့ၣ်နီၤ စီၤယိၤၡူဒုးတၢ်န့ၣ်, န့ၣ်စ့ၢ်ကီးယဲနီၤ, ဒီပုၢ်ဝဲၢ်နီၤ, နမ့မ့ၢ်ခရံာ်အဖိ, နမ့ၢ်နာ်ကစၢ်ခရံာ်လၢသးကံၢ်ပူၤဒီးတူၢ်လိာ်လၢတၢ်ကူၣ်ဘ့ၣ်န့ၣ် နမ့ၢ်ခရံာ်အဖိလံ, နမ့ၢ်ကစၢ်ခရံာ်အက့ၢ်အဂီၤနီၤ, တၢ်တမံၤန့ၣ်အိၣ်ဒီးတၢ်လီၢ်လၢနပူၤန့ၣ်, ဃုကွၢ်တၢ်တခါလၢယမၤစ့နဂၤလဲၣ်, နခွဲးတၢ်မ့ၢ်ဂ့ၤ, စၢဃၢလၢခီမ့ၢ်ဂ့ၤ, ဖီၣ်တၢ်မ့ၢ်ဂ့ၤနီၤ, အုၣ်စးမ့ၢ်ဂ့ၤ, ဒဲးစုမ့ၢ်ဂ့ၤ, နပာ်ဂုာ်ပာ်ဂၤလၢပှၤကျါန့ၣ် အကဲတၢ်တမံၤဃီခဲလၢာ်လီၤ. အအံၤနီၤ ကဲတၢ်တခါလၢ ကစၢ်ခရံာ်အက့ၢ်အဂီၤအိၣ်ဖျါထီၣ်ဝဲ, မဲာ်ဆှးတဂ့ၤနီၤ လၢကမၤစ့ၢ်ကီးတၢ်, မ့မ့ၢ်တခီန့ၣ် စံၣ်ညါလၢနမ့ၢ်တၢ်တမံၤဃီ, တုၤလၢတၢ်တမံၤဃီလၢ ကၠူဒ့အံၤ တမံၤဃီ, ကၠူဒ့မ့ၢ်စူၢ်ယပၢ် ယပၢ်ဆှၢလီၤ, ယပၢ်မ့ၢ်စး ယပၢ်ယွၤလီၤနီၤ, အအံၤတၢ်တမံၤဃီ, နမ့ၢ်တၢ်တမံၤဃီဒီးကစၢ်ခရံာ် ဒီးအက့ၢ်အဂီၤ အဝဲန့ၣ်စီၤပီလူးစ့ၢ်ကီးတဲဝဲမ့ၢ်နီၤ, သုအီၣ်တၢ်မ့ၢ်ဂ့ၤမ့ၢ် သုအီတၢ်မ့ၢ်ဂ့ၤမ့ၢ် ကယဲၢ်သုမၤတၢ်တမံၤလၢ်လၢ်ခဲလၢာ်န့ၣ် မၤအီၤလၢယွၤအလၤကပီၤန့ၣ်, တၢ်တမံၤလၢ်လၢ်ပမ့ၢ်မၤလၢယွၤအလၤကပီၤန့ၣ် မ့ၢ်ဒၣ်ခရံာ်အက့ၢ်အဂီၤန့ၣ်ကဖျါလၢပူၤလီၤ. တၢ်ဘျုးဒိၣ်မး အဝဲသရၣ်စူၤရ့ဧါ, ဒီးယနာ်သပှၢ်တၢၢ်လၢဒီပုၢ်ဝဲၢ်လၢကွၢ်လၢကျံကျါသ့ၣ်တဖၣ်, ဒီးကကဲထီၣ်သးတၢ်ဂံၢ်တၢ်ဘါလၢပသ့အဂီၢ်မ့ၢ်နီၤ, ဒီးပကသ့ၣ်နီၣ်ထီဘိလၢ ကစၢ်ယ့ၣ်ၡူးခရံာ်တဲဝဲဒၣ် ယဲဒၣ်ယမ့ၢ်ကျဲ တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်လၢကစၢ်ယ့ၣ်ၡူးခရံာ်န့ၣ် ပတလဲၤတုၤဆူအဝဲဒၣ် ပၢ်အိၣ်တသ့နီတဂၤဘၣ်. အဃိန့ၣ် လၢတၢ်ဘျုးတၢ်ဖှိၣ်လၢပကစၢ်ယ့ၣ်ၡူးခရံာ်မၤတ့ၢ်တၢ်လၢပဂီၢ်လၢအပူၤနံၣ် 2000 န့ၣ် အကဲဝဲဒၣ်ယဂီၢ်, အကဲဝဲဒၣ်သရၣ်စူၤရ့အဂီၢ်, အကဲလၢပှၤကိးဂၤဒဲးအဂီၢ်, လၢပှၤတဂၤလၢ်လၢ်အတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် အတၢ်အုၣ်က့ၤကစၢ်အယွၤဒီးအနာ်လၢအသးဒီးအၢၣ်လီၤထးခိၣ်တဂၤလၢ်လၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. တၢ်ဘျုးဒိၣ်မး, ကစၢ်ယ့ၣ်ၡူးခရံာ်သုကိးဂၤဒဲး. ကစၢ်ယ့ၣ်ၡူးခရံာ်ဆိၣ်ဂ့ၤတဲတဘျီဃီ, ကစၢ်ယ့ၣ်ၡူးခရံာ်ဆိၣ်ဂ့ၤတဲတဘျီဃီ, ကစၢ်ယ့ၣ်ၡူးခရံာ်ဆိၣ်ဂ့ၤ.